ဟါလၢအဂ့ၤ ဟါလၢအဂ့ၤ, တနံၤကဒီး, တဟါကဒီး ဂိၤမီတကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒီးကၢ်လံ, စံးဘျုးဒီပုၢ်ဝဲၢ်ကိးဂၤဒဲး လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. တၢ်ကစီၣ်တခါအံၤ ကွဲးလီၤဝဲဒၣ်လၢ ข่าวสด နၤဧၢ, တၢ်တခါအံၤန့ၣ် ပှၤကီၢ်ကၠီၣ်တဲၣ်ဖိဘၣ်ကနၣ်မ့ၢ်ထံစံးဖိ, မ့ၢ်တကွၢ်ဘၣ်တၢ်ကစီၣ်ကရီဘၣ်, မ့ၢ်တချုးဘၣ်လဲၤနုာ်ဃီၤကွၢ်လၢကၠီဒံနိ အတၢ်ကစီၣ်ဒီးတၢ်ပဲာ်ထံနီၤဖးသ့, ဒံနိအဖိခု နကနၢ်ပၢၢ်အါထီၣ်. အဝဲဒၣ်အံၤ အကွဲးလီၤဝဲကၠီၣ်တဲၣ်ကျိာ်အခိၣ်တီကၠၢ်အံၤနၤ ဒီပုၢ်ဝဲၢ်သ့ၣ်နီၤ, တဲဝဲဒၣ်ကၠၢ်အံၤ, วิธีลงทะเบียนคนละครึ่ง พลัส เงื่อนไขสิทธิประโยชน์ใหม่ เพิ่มเท่าไหร่บ้าง ใช้ได้ตอนไหน เปิดขั้นตอนสมัครแอปต่างๆ กระเป๋าตังค์ ทำอย่างไร เตรียมไว้ใช้จ่าย အဝဲဒၣ်န့ၣ် လီၤတံၢ်လီၤစံးဝဲဒၣ်ဒ်န့ၣ်လီၤ. ဒီးဆူမဲာ်ညါန့ၣ် ကွဲးဝဲဒၣ်တၢ်လၢ โครงการ န့ၣ် တၢ်မၤစၢၤမးနီၤ, project တခါ ပဒိၣ်တၢ်မၤတခါအံၤ, ဖဲ 2500 နီၤ, โครงการคนละครึ่ง 2568 หรือคนละครึ่ง plus နီၤ, တၢ်မၤစၢၤတဂၤတဝာ်နီၤ, အခီပညီ ပှၤထံဖိကီၢ်ဖိတဝာ် မ့ၢ်ပှ့ၤအီၣ်တၢ်ဒီး ပဒိၣ်ဟ့ၣ်လီၤကဒီးတဝာ်, အဝဲန့ၣ်တၢ်ဘျုးတၢ်ဖှိၣ်ဖးဒိၣ်ညါ, ပဒိၣ်အတၢ်မၤ ပကတဲမးဒ်န့ၣ်, ဒီးတၢ်မၤတခါအံၤန့ၣ် အဝဲဒိးန့ၢ်ဝဲဒၣ်တၢ် interested တၢ်ထုးသူၣ်ထုးသးလၢပှၤကမျၢၢ်ဖိဒိၣ်မး တဲဝဲဒၣ်နီၤ, ပှၤလၢအအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်, ဒီးပှၤလၢအကဲသ့ၣ်ခိၣ် ပှၤလၢအဆါအီၣ်တၢ်သ့ၣ်တဖၣ်, ပှၤလၢအဆါတၢ်ပှ့ၤတၢ်သ့ၣ်တဖၣ် အဝဲဒၣ်န့ၣ် ကကကဲထီၣ်ဝဲတၢ်ဘျုးတၢ်ဖှိၣ်လၢအဂီၢ်ဒီး အဝဲသ့ၣ်အိၣ်ခိးကွၢ်လၢ်ဝဲစ့ၢ်ကီးန့ၣ်လီၤ. ဒီးပဒိၣ်န့ၣ်အိၣ်ဒီးတၢ်ကွၢ်စိနီၤ, တဲဝဲဒၣ် တၢ်ကွၢ်စိလၢ တၢ်မၤတခါအံၤန့ၣ် ကဒုးမူထီၣ်က့ၤဝဲဒၣ်မုၢ်ကျိၤဝဲၤကွာ်လၢဒူပူၤသဝီပူၤ, လၢနဒူပူၤသဝီပူၤကိးဖျၢၣ်ဒဲး, မ့တမ့ၢ်လၢနကရူၢ်ပူၤ နတၢ်ဘိပူၤ နအၣ်ဖၢပူၤသ့ၣ်တဖၣ်, အဝဲမ့ၢ်ပဒိၣ်အတၢ်မၤတခါ, ကွၢ်ကယီကယီဒီပုၢ်ဝဲၢ်နီၤ, ကနၣ်ကယီကယီ တဲဝဲဒၣ်တၢ်လၢတဂၤတဝာ် คนละครึ่ง plus มีแนวคิดหลักสองด้าน အဝဲအိၣ်ဒီးတၢ်ဆိကမိၣ်ပာ်စၢၤ ပကတဲမး အတၢ်မုၢ်လၢ် ခံကပၤ, တၢတကပၤန့ၣ် ယကဖးဆိလၢကၠီၣ်တဲၣ်ကျိာ်နီၤ, เน้นวินัยการคลังและการเข้าสู่ระบบภาษี สิทธิที่ได้รับจะพิเศษกว่าสำหรับผู้ที่อยู่ในระบบภาษี เพื่อจูงใจให้ประชาชนเข้าสู่ระบบภาษี တၢ်တၢတမံၤန့ၣ် မ်နကမ့ၢ်ပှၤလၢအအိၣ်ဒီးတၢ်လၢ วินัย န့ၣ် အိၣ်ဒီး နရူၢ်နသဲးနလီၤတံၢ်လီၤဆဲးမး တဘၣ်မၤကရီတၢ်တဂ့ၤ တဲဝဲဒၣ်နီၤ, ဒ်သိးလၢ ဘၣ်ဃးလၢကျိၣ်လၢစ့တကပၤ လၢနကဝၢ်နုာ်ဃီၤလၢပဒိၣ်တၢ်မၤစၢၤတခါအံၤန့ၣ် ပဒိၣ်ကဟ့ၣ်နၤတၢ်မၤစၢၤ, နကဒိးန့ၢ်ဘၣ်တၢ်မၤစၢၤန့ၣ် ဂ့ၤနီၢ်မ့ၢ်ပှၤလၢအလၢာ်တၢ်ခိတၢ်သွဲဒံး နကဒိးန့ၢ်ဘၣ်တၢ်ခွဲးတၢ်ယာ်ဒီးတၢ်မၤစၢၤ ဂ့ၤနီၢ်မ့ၢ်ပှၤလၢအဟ့ၣ်တၢ်ခိတၢ်သွဲ, ဘၣ်ဆၣ်သနာ်က့ ပဒိၣ်တၢ်မၤဝဲအံၤ ဒ်သိးကထုးန့ၢ်ဝဲဒၣ် ဒူဖိသဝီဖိအသးလၢအကအဲၣ်ဟ့ၣ်စ့ၢ်ကီးတၢ်ခိတၢ်သွဲဆူပဒိၣ်န့ၣ်လီၤ. ကနၣ်ပၠးကွၢ်နီၤ, တၢ်လၢအပူၤကွံာ်လံဒီး လၢဖုၣ်ထါကဲဝဲလံဒီး ကဒုးအိၣ်ထီၣ်ဝဲဒၣ် ပှၤသဝီဖိကိးဂၤဒဲး ကဘၣ်ဟ့ၣ်တၢ်ခိတၢ်သွဲ, အခါအံၤန့ၣ် ဝဲပကစၢၢ်ခိၣ်ပတလိၣ်ဟ့ၣ်ဘၣ်. ပဘၣ်ဟ့ၣ်န့ၣ်မ့ၢ်လံနီၤ, ဒ်သိးယတဲန့ၣ် နမ့ၢ်အိၣ်ဒီးနဖိပှဲၤဂၤ, နမါပှဲၤဂၤ, နမါဒ်တဂၤလီၤမး, နဖိပှဲၤဂၤ နမိၢ်အိၣ်ဒံး နပၢ်အိၣ်ဒံးဧါ, အဝဲထုးလီၤစှၤထုးလီၤစှၤန့ၢ်က့ၤနၤ, နတဘၣ်ဟ့ၣ်နီတဘျီလၢၤဘၣ်. အိၣ်စ့ၢ်ကီးန့ၣ်လီၤ. ဘၣ်ဆၣ်တၢ်ဂ့ၢ်တခါအံၤန့ၣ် နမ့ၢ်ဟဲဝဲနုာ်ဃီၤသကိးန့ၣ် နကမ့ၢ်ပှၤလၢအလၢာ်တၢ်ခိတၢ်သွဲဒီး နကမၤလဲၤထီၣ်လဲၤထီစၢၤနထံနကီၢ်, အဝဲဒၣ်ပဒိၣ်ထုးန့ၢ်နသးဒ်သိးလၢ နကမ့ၢ်ပှၤလၢအသ့ဟ့ၣ်တၢ်ခိတၢ်သွဲခါဆူညါအဂီၢ်, တၢ်တၢတမံၤ. တၢ်ခံမံၤတမံၤန့ၣ် ကၠီၣ်တဲၣ်တၢ်ကတိၤတဲဝဲဒၣ် ยกระดับศักยภาพผู้ประกอบการรายย่อย จะมีการ reskill และ upskill พ่อค้าแม่ค้า ให้ใช้เทคโนโลยีดิจิทัลในการทำบัญชี และการขายสินค้าออนไลน์ ขยายตลาดจากขายเฉพาะในพื้นที่สู่ระดับอำเภอ หรือระดับประเทศ พร้อมเชื่อมโยงข้อมูลบัญชีให้สถาบันการเงินปล่อยสินเชื่อได้ง่ายขึ้น ယဖးကၠီၣ်တဲၣ်ကျိာ်တလီၤန့ၣ် ယနၢ်ပၢၢ်ကိးဖျၢၣ်လီၤ. တလိၣ်ဘၣ် ဒီပုၢ်ဝဲၢ်နီၤ. ဒီးတၢ်ခံမံၤတမံၤန့ၣ် တဲဝဲဒၣ်ကၠီၣ်ထီထီၣ်ဝဲဒၣ် နတၢ်အိၣ်မူဒီးနတၢ် ဖံးအီၣ်မၤအီၣ်အကျိၤ စကယဖၣ်န့ၣ် ကိးကပၤဒဲးလီၤမး. လၢပှၤလၢအဆါအီၣ်တၢ်သ့ၣ်တဖၣ် ပှၤလၢအကူၣ်ကူ အမုၢ်ကျိၤဝဲၤကွာ်သ့ၣ်တဖၣ် အဝဲကမၤထီထီၣ်ဝဲဒၣ်န့ၣ် skill ဒၣ်လၢ skill န့ၣ် တၢ်သ့တၢ်ဘၣ်တခါယ့ၣ်နီၤ, ဒီးကကၠီၣ်ထီထီၣ်ဝဲဒၣ်ပှၤဆါအီၣ်တၢ်ပှ့ၤအီၣ်တၢ်သ့ၣ်တဖၣ်, မ်ကသူအီၣ်ဝဲဒၣ် technology digital လၢတၢ်မၤစရီပတီၢ်လၢတၢ်ဆါတၢ်ပှ့ၤ လၢ online တကပၤန့ၣ် တမ့ၢ်လၢၤလၢဆါလၢဟံၣ်လ့ၤပူၤဘၣ်, ကဘၣ်ဆါဝဲဒၣ် ဒ်သိးလၢအသးကအိၣ်ကဆါဝဲဒၣ်တၢ်ဆူတၢ်လီၢ်ကါဃၢၤ လၢနကီၢ်ဆၣ်မ့ၢ်ဂ့ၤ, တုၤလၢနထံနကီၢ်အပတီၢ်, ဒီးကဘၣ်ကၢတံၢ်ဃုာ်ဝဲဒၣ်ဒီး ပတဲယလဲၣ်နီၤ, ကကၢတံၢ်ဃုာ် နတၢ်ဖံးအီၣ်မၤအီၣ်အကျိၤသ့ၣ်တဖၣ်, ဒီးကျိၣ်စ့အဝဲၤကျိၤအတၢ်ကွဲးနီၣ်ကွဲးဃါ, မ့ၢ်ဒ်သိးလၢ စ့တၢးသ့ၣ်တဖၣ် ကဟ့ၣ်လီၤအါထီၣ်နစ့ကူၣ် နမ့ၢ်လီၤကီ ညီတကးက့ၤန့ၣ်လီၤ တဲဝဲဒၣ်ဒ်နီၤ. ทั้งนี้ กำหนดวงเงินประมาณ งบประมาณ และจำนวนผู้มีสิทธิ์จะต้อง ဒ်န့ၣ်ဒ်လဲၣ်ဒ်လဲၣ်ဂ့ၤန့ၣ် တဲဝဲဒၣ် အဝဲဒၣ်ကပာ်ပနီၣ်န့ၢ်နၤ စ့လၢနကဒိးန့ၢ်ဘၣ်အီၤ လၢအိၣ်ဒီးတၢ်ခွဲးတၢ်ယာ်အဂီၢ်န့ၣ် သနာ်က့ဘၣ်အိၣ်ခိးဝဲဒၣ်လၢကီၢ်ခိၣ် นายกรัฐมนตรีแถลงนโยบายต่อรัฐสภาให้เรียบร้อยก่อน တဲဝဲဒၣ်နီၤ. ကဘၣ်အိၣ်ခိးလၢအဝဲဒၣ် ကီၢ်ခိၣ်အဝဲဒၣ်ပာ်ဖျါထီၣ်ဝဲဒၣ်လၢဘျီၣ်ဒိၣ်အပူၤလီၤတံၢ်လီၤဆဲးမးန့ၣ်လီၤ. ဘၣ်ဆၣ်ခါအံၤန့ၣ် နကတီၤဘၣ်စၢၤနသးသ့လံန့ၣ်လီၤ. เงื่อนไขใหม่ คนละครึ่ง တဲဝဲတၢ်လၢ เงื่อนไข န့ၣ် တၢ်ဒိးတကဲး, ပကတဲမးလၢတၢ်ဒိးတကဲး တၢ်အဘူးအလဲအသ့ၣ်ညါဘၣ်နီၤ. တဂၤတဝၢ်န့ၣ် တဂၤတဝၢ်ဖဲ 2025 ปี 68 ဒ်သိးနီၤ, ခဲကီၢ်န့ၣ် ကတုၤလၢ 69 လီၤ ကဘၣ်မၤဆိဝဲဒၣ်နီၤ. ယကတဲလၢပှၤကညီကျိာ်လီၤနီၤ, တမၤလၢကၠီၣ်တဲၣ်ကျိာ်လၢၤဘၣ်, အယံာ်ထီၣ်တၢ်. မ့မ့ၢ်လၢတၢ်မၤတခါအံၤန့ၣ် တဂၤတဝၢ်တခါအံၤန့ၣ် တဲဝဲဒၣ် စံးဝဲဒၣ်လၢ upgrade ခီဖျိကၠီၣ်ထီထီၣ်ဝဲပတီၢ်နီၤ, နီၤဖးဝဲဒၣ်ပှၤခံဖု, ပှၤတၢတဖုန့ၣ် ပှၤလၢအလၢတၢ်ခိတၢ်သွဲ, ကၠီၣ်တဲၣ်ကဝဲ ผู้เสียภาษีเงินได้บุคคลธรรมดา အဃိသတးန့ၣ် တနံၣ်တနံၣ်န့ၣ်န့ၢ်ဆံးအါလဲၣ်, နစ့န့ၢ်ဆံးအါလဲၣ်ဒီး နဘၣ်ဟ့ၣ်တၢ်ခိတၢ်သွဲ 7 ဘးန့ၣ်, ဒ်ပဒိၣ်အတၢ် အဝဲတၢ်ပာ်ပနီၣ်အသိးနီၤ. ဘၣ်ဃးလၢ ပှၤလၢတၢ်ခိတၢ်သွဲလၢအပူၤကွံာ်တဒူၣ်န့ၣ်နီၤ အဝဲကဒိးန့ၢ်ဝဲတၢ်ခွဲးတၢ်ယာ် ပဒိၣ်န့ၣ် ကမၤစၢၤအီၤ 60 ဒီး ပှၤသဝီဖိန့ၣ် ကလီၤဝဲဒၣ် 40 န့ၣ်လီၤ. အခီပညီ 60 ဒီး 40 နီၤ. အဝဲဒၣ်အံၤပှၤကမျၢၢ်အနီၣ်ဂံၢ်ဝဲလၢအကဒိးန့ၢ်တၢ်ခွဲးတၢ်ယာ်ဒွးဝဲဒၣ် 11 ကကွဲၢ် 11 ล้านคน နီၤ. ဒီးတဲဝဲဒၣ်ကဟ့ၣ်ဝဲအါထီၣ်ဝဲဒၣ် စ့န့ၣ် เช่น 1,200 ต่อคน နီၤ, ကဟ့ၣ်အါထီၣ်ဝဲဒၣ်တဂၤ 1200 လၢတဂၤန့ၣ်နီၤ. အဝဲဒၣ်န့ၣ်တၢ်တၢတခါ, ဝဲယကလဲၤဝဲလၢချ့ဒီး ယလဲၤတသ့ဘၣ်နီၤ, ယၤတဂၤယတဲတၢ်ချ့ချ့တသ့ဘၣ်. ခံန့ၣ် တဲဝဲဒၣ် ประชาชนทั่วไปผู้ถือบัตรสวัสดิการแห่งรัฐ ကနၣ်ကွၢ်န့ၣ် ပကတဲမးလၢ บัตรคนจน န့ၣ်ဒီးနီၤ, ဆိကမိၣ်သးလၢတန့ၢ်ဘၣ် အပှၤကဲဘျုးကဲဖှိၣ်မုၢ်နီၤက့လီၤ. အဝဲဒၣ်အံၤ သူအီၣ်ဝဲတၢ်ခွဲးတၢ်ယာ် 50 50 ဒ်လီၢ်လီၢ် တဲဝဲဒၣ်နီၤ, ผู้ถือบัตรสวัสดิการแห่งรัฐ ท็อปอัพ เช่น จากเดิม 300 บาท รัฐบาลเพิ่มให้เป็น 2,000 บาท နကနၣ်ပၠးကွၢ်, ကဲတၢ်သးခုလၢဒီပုၢ်ဝဲၢ်ကစၢၢ်ခိၣ်ဂီၢ်ယၤ, လၢဒီပုၢ်ဝဲၢ်ကီၢ်ကၠီၣ်တဲၣ်ဂီၢ်ယၤ, လၢပှၤကိးဝဲပှၤဖှီၣ်ဖိအလဲၤမးတခါန့ၣ်ဒီး သနာ်က့ ပကိးဝဲဒၣ်လၢ บัตรคนจน န့ၣ် ကီၢ်ခိၣ်လၢညါဂၤတအဲၣ်ဘၣ်, ကီၢ်ခိၣ်လၢအကဲသုးခိၣ်တဂၤတအဲၣ်ဘၣ်, တဲဝဲဒၣ် ပဘၣ်ကိးလၢ บัตรสวัสดิการแห่งรัฐ အခီပညီပဒိၣ်အတၢ်ဆီၣ်ထွဲမၤစၢၤ လၢပှၤအတၢ်တအိၣ်တယၢၤဘၣ်အဂီၢ်, နမ့ၢ်ကိးလၢပှၤဖှီၣ်ဖိအလဲၤမးန့ၣ် အဝဲဒၣ်န့ၣ်ဖျါတဂ့ၤဘၣ် စံးဝဲဒၣ်ဒ်န့ၣ်နီၤ. ဒီးနမ့ၢ်န့ၢ်အါထီၣ် 20,000 ညါဒီး ယဆိကမိၣ်သးဒီး ကကိညါထီၣ်ဃာ်ဃ့, ဒီးပဒိၣ်ကလဲၤဟံးက့ၤအစ့လၢာ်လဲၣ်နီၤ, ယကလဲၤဆူမဲာ်ညါလီၤ. မ့မ့ၢ်လၢ တဂၤတဝၢ်ခါန့ၣ်နီၤ တဲဝဲဒၣ်နီၤ โดยจะให้กลุ่มผู้ถือบัตรสวัสดิการแห่งรัฐ ကီၢ် ကဟ့ၣ်ဝဲဒၣ်လၢ ပှၤလၢအအိၣ်ဒီး အဘၣ်ခိကၠိပၢ်စၢၤအလံာ် ပှၤဖှီၣ်ဖိအလံာ်တခါန့ၣ် အလဲၤထုးအီၣ်တၢ်တခါန့ၣ် အနီၣ်ဂံၢ်ကအိၣ်ဝဲဒၣ် 13 ကကွဲၢ် တဲဝဲဒၣ်, စ့အနီၣ်ဂံၢ်န့ၣ် အကကွဲၢ် 2 ကလး 2 ကလီၢ်, အကကွဲၢ်နီၤ, တမ့ၢ်အကလီၢ်ဘၣ်, အကကွဲၢ် 2 ကလး 2 ကလီၢ်ဘးနီၤ. ဘၣ်မတၤဒ်လဲၣ်, အါထီၣ်ဝဲဒၣ်သၢပီၢ် နန့ၢ်တလးသၢပီၢ်အခါဆူညါ, နကလဲၤထုးအီၣ်တၢ်လၢပှၤဆဲပူၤန့ၣ် နကန့ၢ်ဝဲတလး 2 မၢ, ဒီးပှၤဆဲလၢနလဲၤဘုးအီၣ်တၢ် နထုးအီၣ်တၢ်လၢအစုပူၤန့ၣ် အဝဲဒၣ်တဟ့ၣ်နၤစ့ဘၣ်, ကဟ့ၣ်နၤလၢတၢ်အီၣ် ဒီးအဝဲဒၣ်ကဘၣ်လဲၤလီၤဝဲတၢ်ခိတၢ်သွဲဆူပဒိၣ်န့ၣ်လီၤ. အဝဲဒၣ်အံၤမ့ၢ်ပဒိၣ်အတၢ်ဆိကမိၣ် အတၢ်ကူၣ်လၢ ကမၤလဲၤထီၣ်လဲၤထီဝဲဒၣ်ထံကီၢ်ခါဆူညါတကပၤန့ၣ်လီၤ. ယကတဲမးတမီၢ်န့ၣ်မးနီၤ, မ့မ့ၢ်လၢ ပှၤလၢ အလၢတၢ်ခိတၢ်သွဲယိယိန့ၣ် တၢ်ကအိၣ်ကကွဲၢ် 2 ကလး 5 ကလီၢ်, 2 ကလး 5 ကထိဝံသးစူၤနီၤ, ယတဲဒၣ်ဒီးကမၣ်ဖုးကွၢ်လီၤလံမဲာ်ဖျၢၣ်ဒီး ဖးက့ၤဒၣ်တဘၣ်လၢ မကီလိၣ်န့ၣ် 2 ကလး, အကကွဲၢ် 2 ကလး 2 ကထိ, 2 ကလး 2 ကထိ, အဝဲတခါန့ၣ် 2 ကလး 5 ကထိ, ဃ့ဝံသးစူၤဒီပုၢ်ဝဲၢ်ကိးဂၤဒဲးနီၤ, ကမၣ်စဲးဖိ, ပှၤဒီး ယဲဒၣ်ယလီၤတဲာ်တၢ်ဒွး, အဃိသတးန့ၣ် တၢ်လၢပှၤလီၤတဲာ်တၢ်ဒွးန့ၣ် အမၤသးကဲလီၤ. ကွၢ်လီၤတၢ်ဒီးတဲဆံယၤထိလးလီၢ်ဒီး ကွၢ်လီၤတၢ်လၢကလီၢ်ဒံး တၢ်တကလးဒီးနီၤ, ဘၣ်ဃ့ဝံသးစူၤဖးဒိၣ်ဖးလံလီၤ. ဒီးစံးဘျုးစ့ၢ်ကီး ဒီပုၢ်ဝဲၢ်လၢအပိာ်ထွဲနီၤ, တဲတဲာ်ဃီဒီး တၢ်ကစီၣ်ဒီး အအိၣ်တဘျုးမံၤနီၤ, နကဘၣ်သူအီၤ app တၢ်ဒ်လဲၣ် App Store ဧါ, မ့မ့ၢ်လၢ န phone လၢ အပတီၢ်ထီထီၣ်တစဲးနီၤ, တၢ်လၢနကဘၣ်မၤန့ၣ် စ့ဒၢ, တဲဝဲဒၣ်ကပီၤတၢ် app စ့ဒၢတခါ နဘၣ်ထီထီၣ်လၢန phone လိၤ, ဒီး မ့မ့ၢ်လၢ ပှၤဆဲကစၢ်န့ၣ် အဝဲဒၣ်န့ၣ် အဝဲ ပတဲယလဲၣ် နကဘၣ်ယူညါတိတိက့ၤနီၤ, ပှၤဆဲကစၢ်န့ၣ် အဝဲဒၣ်န့ၣ် အတၢ်ကျိၤတၢ်ကျဲသ့ၣ်တဖၣ်န့ၣ် တဒ်သိးလၢပှၤလၢ အဘၣ်ဒိးန့ၢ်စ့သ့ၣ်တဖၣ်ဘၣ်နီၤ, အထီထီၣ်ဝဲ app န့ၣ်တဒ်သိးဘၣ်. ဒီးလၢတၢ်ကစီၣ်ကွဲးကဒီးဝဲလၢအဖီလာ်န့ၣ် တဲဝဲဒၣ်ဖးဒီးတၢ်ကစီၣ်က့ၤ တဲဝဲဒၣ်နီၤ, ဆ့တခီမ့ၢ်နတၢ်ခွဲးတၢ်ယာ်အိၣ်က့ၤဧါ. မ့မ့ၢ်လၢအိၣ်လၢနတၢ်ဂီၤခိကၠိန့ၣ် နလဲၤမၤခိကၠိနီၤ, ပကတဲမးလၢ ပှၤဖှီၣ်ဖိအလဲၤမၤလီၤ, ပှၤယတဲကါဃၢၤယတဲတဘၣ်က့ဘၣ်နီၤ. အဝဲဒၣ်နကန့ၢ်အါထီၣ်ဝဲဒၣ် 2 ကထိန့ၣ် ဆ့ကွံမ့ၢ်ချ့တခီ ဒ်သိးလၢနတၢ်ခွဲးတၢ်ယာ်န့ၣ် အိၣ်ဧါတအိၣ်ဧါန့ၣ်တက့ၢ် တဲဝဲဒၣ်. အဝဲဒၣ်အံၤ ပှၤထံဖိကီၢ်ဖိကဆဲးလီၤမံၤန့ၣ် ကွဲးလီၤဝဲ www န့ၣ် konlakhrueng.com တခါ application ကပီၤတၢ် ဖုၣ်ဖုၣ်ကးကၠံ wallet နီၤ wallet နီၤ และเติมเงินก่อนใช้งาน နီၤ. အဝဲဒၣ်န့ၣ် ကတဲဘၣ်နၤခဲလၢာ်ခဲဆ့ နဝၢ်နုာ်ဃီၤလၢ app တခါအံၤ နဘၣ်မၤဒ်လဲၣ်နီၤ, ညီကတၢၢ်လီၤ www website www konlakhrueng.com တဂၤတဝၢ် .com ညီကကံလီၤ. ပှၤလၢ သုမၤမ့ၢ်တဘၣ်ဘၣ်ဒီး သုဖိသုလံၤအိၣ်ကၠိအိၣ်ကီၢ်ဒီး မၢမၤန့ၢ်သုသ့နီၤ. အဝဲဒၣ်န့ၣ် ယတဲဘၣ်ညီပှဲၤန့ၣ်လဲၣ်နီၤ. အဂ့ၢ်အကျိၤခဲလၢာ်ခဲဆ့ ပှၤလၢအဆါတၢ်ဖိ ဒီးပှၤလၢအကလဲၤမၤတၢ်ဒီးပဒိၣ် ကလဲၤဖီၣ်တၢ်မၤဒီးပဒိၣ်မး ပတဲလိၤလိၤနီၤ, ပဒိၣ်ဟ့ၣ်လီၤစ့ ဟ့ၣ်လီၤပှၤထံဖိကီၢ်ဖိစ့ နဲဒၣ်ပှၤဟဲဟ့ၣ်နၤ ဒီးနဘၣ်အီၣ်အမြတ်ထဲလဲၣ်, ဒီးနဘၣ်ဟ့ၣ်တၢ်ခိတၢ်သွဲထဲလဲၣ်, မ်အသုတဘၣ်ဒိပှၤသဝီဖိတဂ့ၤနီၤ. မၤအီၤအါနီၢ်မ့ၢ်န့ၣ် နတၢ်အဲၣ်ဒိး နကြၢးဒိးန့ၢ်တဂ့ၤနီၤ, မ့တမ့ၢ်ဘၣ်ကဘၣ်ဒိပှၤသဝီဖိ, နမၤမ့ၢ်စှၤတလၢဒီးကဘၣ်ဒိလၢနကစၢ်, ပကတဲမးဒ်န့ၣ်လိၤလိၤနီၤ. ဆဲတနီၤနီၤမၤဝဲဖးဒိၣ်ဒီးအီၣ်ဝဲအမြတ်ဖးဒိၣ်ဒီးအိၣ်က့ၤ ဆဲတနီၤနီၤဒီးအီၣ်ဝဲတစဲးဖိလီၤဖဲအကြၢး ဖဲအိၣ်သ့, ကနၣ်ဝဲလီၤတၢ်ခိတၢ်သွဲန့ၣ်, ဒီးကစၢ်အီၣ်ဘၣ်ဒံး, တနီၤနီၤတပျ့ၤဝဲဒၣ်နကနၣ်တဘူၣ်ဒီး, အဝဲန့ၣ်ဘၣ်ဒိက့ၤ ပပုၢ်ပဝဲၢ်သ့ၣ်တဖၣ် လၢကစၢၢ်ခိၣ်ကျိကျါဒီးသ့စ့ၢ်ကီးန့ၣ်လီၤ. ယကတဲညီပှဲၤန့ၣ်လီၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဘူးတံၢ်ဘူးတၢ်လီၤ. ဃုဆူတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.